လၢအဂ့ၤ ဒီပုၢ်ဒီဝဲၢ်သ့ၣ်နီၤ, တနံၤညါအံၤန့ၣ်ဒီး ယဟဲဟ့ၣ်ဝဲဒၣ်တၢ်မၤစၢၤ လၢပဒီပုၢ်ဝဲၢ်တဒူၣ်ညါအံၤ အဒူၣ်ဖိထၢဖိ အဝဲဒၣ်ပကိးဝဲဒၣ်မံၤလၢညၣ်ကိၣ်ပၤ, ညၣ်ကိၣ်ပၤအံၤဂၤဒီးညၣ်ကိၣ်မိၢ်လီၤနီၤ, တဂၤဃီတမဟါလီၤမ့ၢ်ယၤတၢ်တဂၤအံၤ ယတဲတကကွၢ်ကးဃီ, အဃိသတးဒီးန့ၣ် တနံၤညါဟဲဟ့ၣ်နၤတၢ်မၤစၢၤန့ၣ်ဒီး အဝဲဒၣ်ပဒီပုၢ်ဝဲၢ်တဂၤ အဝဲဒၣ်တပာ်ဖျါမံၤဘၣ်, အဝဲဒၣ်မၤစၢၤနၤဘၣ်ဃးဒီးတၢ်အီၣ်တၢ်အီသ့ၣ်တဖၣ်အံၤနီၤ, အဝဲဒၣ်တပာ်ဖျါမံၤဘၣ် ဘၣ်ဆၣ်နာ်ကဒီး အိၣ်တၢ်လီၢ်ဝ့ၢ်ဃီန့ၣ် ပကိးဝဲဒၣ်လၢဖၢၣ် လၢအဝဲဒၣ် လၢကီၢ်အီစထြ့လယါ, အဝဲဒၣ်မၢဟဲဟ့ၣ်မၤစၢၤနၤဘုဘ့ၣ်ဘုသးပှ့ၤနီၤ, အဃိသတးဒီးန့ၣ်ဒီး ဟ့ၣ်လီၤဝဲဒၣ်စ့ဝဲ ယလဲၤပှ့ၤန့ၢ်နၤလံနီၤ, ဟုသးန့ၣ်န့ၢ်ဝဲဒၣ် ခံတ့ ညၣ်ဒၢန့ၣ်တကးနီၤ, သိခံကိ ညၣ်ဃ့ 1 ကံလိ, ဆိကမိၣ် 1 ကံလိ, ဆီဒံၣ်တကး မါမၢ်တဖၣ်, အံသၣ်တတု, အံသၣ်တတုန့ၣ် တဲဝဲဒၣ်မ့ၢ်အီၣ်န့ၣ် မ့ၢ်အီၣ်တဘျီဃီခဲလၢာ် တဲဝဲဒၣ်, တဲဝဲ တလိၤညါဘၣ်နီတဘ့ၣ်, အဃိသတးဒီးန့ၣ်ဒီး အဝဲဒၣ်ယဆိကမိၣ်သးလၢကကဲထီၣ်တၢ်မၤစၢၤလၢနဂီၢ်တစဲးဖိနီၤ, ဒီးနအိၣ်တၢ်န့ၣ်ပှဲၤဂၤလဲၣ် လွံၢ်ဂၤ, လွံၢ်ဂၤနီၤ, ယဆိကမိၣ်သးဒီးနအီၣ်ဒီးကတုၤသီခံသီတၢ်ဃီနီၤ, ဟုသးခံတဲအံၤ, အဃိသတးဒီးသးခုက့ၢ်လီၤမ့ၢ်ယၤ နသးမ့ၢ်ခုန့ၣ်ဘၣ်လံနီၤ, အဝဲအံၤန့ၣ်ကဲဝဲဒၣ် ဒီးတိခိၣ်တဖျၢၣ်လၢတနံၤညါအံၤ လၢဟဲဟ့ၣ်မၤစၢၤ, ဆူမဲာ်ညါန့ၣ် ကဘၣ်လဲၤဟ့ၣ်လီၤပှၤဒီးတဖျၢၣ်ဒံးနီၤ, အဃိသတးဒီးန့ၣ် အဲၣ်ဒိးစံးဘျုးစံးဖှိၣ်က့ၤပှၤမၤစၢၤနၤစဲးဖိယၤ, တဲကွၢ်တၢ်ဘျုးတၢ်ဖှိၣ်စဲးဖိ, တၢ်ဘျုးတၢ်ဖှိၣ် ဘၣ်ဃးသူရၣ်အံၤ ပုၢ်ဝဲၢ်ဟဲမၤစၢၤယၤလၢဘုဘ့ၣ်ဟုသးဒီး ဟ့ၣ်လီၤအိၣ်ဆူၣ်အိၣ်ချ့ဘၣ်မုာ်ခုဖှံ အိၣ်ဆူၣ်မၤကဲကိးဒံကိးဂၤတၢ်တက့ၢ်. အဝဲန့ၣ်ကဲဝဲဒၣ်ပှၤဟံၣ်ကစၢ် အတၢ်စံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်တဂၤဒိၣ်မးနီၤ, စံးဘျုးစံးဖှိၣ်မးနၤဒိၣ်မးလီၤ လၢနတၢ်မၤစၢၤတဘျီညါအံၤ ကဲထီၣ်ဝဲဒၣ်တၢ်မၤစၢၤဖးဒိၣ် လၢဒၢးတဖျၢၣ်အံၤအဂီၢ်န့ၣ်လီၤ. ကလဲၤဒၢးဆူမဲာ်ညါတဖျၢၣ်ကဒီး ဒီပုၢ်ဒီဝဲၢ်သ့ၣ် အဝဲအံၤနီၤ ကဲဝဲဒၣ် ပှၤဒီးခံဖျၢၣ်တဖျၢၣ်လၢတနံၤညါအံၤနီၤ ဟဲဟ့ၣ်တၢ်မၤစၢၤ, ဒီးအဝဲဒၣ်တနံၤညါအံၤ ပှၤဟံၣ်ကစၢ်န့ၣ် ပကိးဝဲဒၣ်မံၤလၢနီၣ်ပ့ၣ်နီၤ, လၢညါယဟဲဟ့ၣ်တၢ်မၤစၢၤတဘျီလံနီၤ, အဝဲဒၣ်အိၣ်ဒီးတၢ်ဆိးက့နီၤ လၢအဟးတသ့ဘၣ်, အဃိသတးဒီးန့ၣ်ဒီး လီၤသးကညီၤလီၤနီၤ မ့ၢ်တဲလိၤလိၤ, လၢညါန့ၣ် ဟဲဟ့ၣ်တၢ်မၤစၢၤတဘျီန့ၣ် ဟဲဟ့ၣ်ဘၣ် ဘၣ်ယၤက့ယဲၢ်ပီၢ်လီၤနီၤ တၢ်တဘျီနီၤ, အဃိသတးဒီးတၢ်တဝီညါအံၤဒီး ဟဲအိၣ်သကိးနၤတဘျီကဒီးနီၤ, အဝဲဒၣ်ပှၤလၢ သူၣ်ဂ့ၤသးဝါတဒူၣ်နီၤ, တပာ်ဖျါမံၤဘၣ်တၢ်တဂၤအံၤန့ၣ်နီၤ, တပာ်ဖျါမံၤဘၣ် အဝဲဒၣ်အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Perth လၢကီၢ်အီစထြ့လယါ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်ဒီး မၢဟဲဟ့ၣ်မၤစၢၤနၤနီၤ ဘုဘ့ၣ်ဘုသးသ့ၣ်တဖၣ်ဒ်သိးဒီးနဟံၣ်လီၤနီၤ ဟုသးခံတဲ ဒီးမါမၢ်ဒီးအံသၣ်ဒီးညၣ်ဒၢဒီး ဆိကမိၣ်ဒီးညၣ်ဃ့ဒီးသိ သိခါမးလဲၤလီၤ, ဒီးသိဒီး အဝဲဒၣ်ဆီဒံၣ်နီၤ, ခဲလၢာ်န့ၣ်ဒီး လီၤလၢဝဲဒၣ်ခံမၢပှ့ၤနီၤ, အဃိသတးန့ၣ်ဒီး ဆိကမိၣ်သးလၢကကဲထီၣ်ဝဲဒၣ်တၢ်မၤစၢၤလၢနဂီၢ်မ့ၢ်တဒိၣ်ဒီးဆံးလီၤနီၤ, အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်ဒိၣ်မးနီၤ, လၢမ့မ့ၢ်လၢအံၤတဂၤဃီန့ၣ်ဒီး အဝဲကဲဝဲဒၣ်ဖုဆွဲၣ်နီၤ, ဖုဆွဲၣ်န့ၣ်ဒၣ်နမံၤလၢပှၤကညီအိၣ်ယၤ နီၢ်တူာ်နီၤ, အဃိသတးတၢ်တဂၤဒီးကဲနဖိနလံၤလီၤနီၤ, ယဆိကမိၣ်သးလၢအဂ့ၢ်အကျိၤန့ၣ် နကသ့ၣ်ညါအါတစဲးဖိနီၤ, အဃိသတးန့ၣ် အဲၣ်ဒိးတဲတၢ်တစဲးဖိယၤ နအဲၣ်ဒိးတဲတၢ်တဲတၢ်သ့ တဲတၢ်တဘၣ်ဒီးသ့မ့ၢ်မဲာ်ကျါ နီၤ ဒ်လဲၣ်ဒ်လဲၣ်က့ၤဒီး စံးဘျုးစံးဖှိၣ်နၤနီၤ, ကဲအဝဲဒၣ် ဖုဆွဲၣ်န့ၣ် အဝဲဒၣ်သဝီသးပှၢ်ခံဂၤတဂၤနီၤ, တမ့ၢ်တိခိၣ်တဂၤဘၣ် ခံဂၤတဂၤ, အဃိသတးဒီးပစံးဘျုးအီၤနီၤ, အဝဲဒၣ်ဟဲဆှၢပှၤ နီၢ်ကီၢ်ယဲဒၣ်န့ၣ် ယဟဲလၢညါတဘျီလံ, ယတိကျဲတန့ၢ်ဘၣ်, ယမၤနီၣ်ကျဲတဘၣ်ဘၣ်, ဒီးယဝဲဒၣ်ယထၣ်ရီတဂၤနာ်က့ တသ့ၣ်ညါဝဲဒၣ်က့ဘၣ်နီၤ, မ့ၢ်ဟဲကျဲဖဲလဲၣ်တီလဲၣ်ကန့ၣ်မ့ၢ်နီၤ, အဃိသတးန့ၣ်နီၤ ပစံးဘျုးဘၣ်ပဒီပုၢ်ဝဲၢ်တဂၤအံၤဒိၣ်မးနီၤ လၢအဝဲဒၣ်တပာ်ဖျါမံၤဘၣ် လၢတၢ်မၤစၢၤတဘျီညါအံၤ, အဃိသတးဒီးန့ၣ် တၢ်မၤစၢၤန့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် လၢပှၤလၢအလိၣ်တၢ်မၤစၢၤသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ကမၤကတၢၢ်က့ၤတၢ်ဂီၤမူတနံၤညါထဲအံၤလီၤ. တၢ်ဘျုးလီၤ.